ဂ့ၤလၢအဂ့ၤနီၤ ဒီပုၢ်ဝဲၢ် ကိးမီၢ်တကိးကညီဖိကိးဒံကိးဂၤဒဲးလၢ စးထီၣ်လၢမိၢ်ပၢ်ဖံဖု တံၤသကိးခိၣ်နၢ်ဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, ဒီးယတဲဒၣ်ဘၣ်လၢဒီးလၢပယီၤ အမၤပှဲၤဒီး အိးထီၣ်ဒီးထါပယီၤသီၣ်ဒီး ငဲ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 ဒီး မၤတဘၣ်ဘၣ်ဒီပုၢ်ဝဲၢ်သ့ၣ်နီၤ. ဘၣ်မနုၤလဲၣ် တၢ်ကစီၣ်တခါအံၤန့ၣ် တမ့ၢ်တၢ်ကစီၣ်ဘၣ်, အမ့ၢ်တၢ်ဟူးတၢ်ဂဲၤလၢအကဲထီၣ်သးလၢမုၢ်မဆါတနံၤညါကိၢ်ကိၢ်လၢၤလၢၤနီၤ, ပကတဲမးဖဲတသီခံသီအတီၢ်ပူၤအံၤ လၢကီၢ်ကၠီၣ်တဲၣ်အပူၤ, ယကယုၢ်မးအမံၤကၢ်န့ၣ်နီၤ, ဒ်တၢ်မ့ၢ်ဒၣ်န့ၣ် တမ့ၢ်လၢတၢ်ကစီၣ် လီၤတံၢ်လီၤဆဲးဒုးတအိၣ်ဘၣ်, ဘၣ်ဆၣ်သနာ်က့ မ့ၢ်ဒၣ်ယတၢ်ပဲာ်ထံနီၤဖးတခါ, ဒီး ခိးကွၢ်မးနီၤ, ကကဲထီၣ်သးသ့ဧါတသ့ဧါ, ဒီးဘၣ်ဝံသးစူၤဒီပုၢ်ဝဲၢ်က့ၤနီၤ, ယတဟဲလၢဆ့ကညီဘၣ်, တၢ်ယဟဲကၠီဆ့ကညီတဘ့ၣ်ဒီး ယဆူၣ်အီၤဒီးမူခိၣ်စူၤတသူက့ဘၣ်, ဒီးယဘျိခုဂီၢ် ဟ့ၣ်ဒုးသီယၤဆ့ကၤခံဘ့ၣ်, ဟ့ၣ်ဒုးသီယၤဒုးတမ့ၢ်အဟ့ၣ်လိာ်ယၤလီၤနီၤ, ခံဘ့ၣ်အဃိသတးန့ၣ် အဝဲဒၣ်ဖုၣ်စုနီၤ, ဘၣ်ဃ့ဝံသးစူၤဒီပုၢ်ဝဲၢ်ပှၤလၢအပိာ်ထွဲယၤလၢတၢ်ပဲာ်ထံနီၤဖး ဒီးတၢ်ကစီၣ်သ့ၣ်တဖၣ်နီၤ, ကတဲမးလၢယိၤသုးစးထီၣ်ဟူးဂဲၤလၢကသ့တၢ်စိတၢ်ကမီၤကဒီးတဘျီ, ယိၤသုးစးထီၣ်ဟူးဂဲၤလၢကသ့တၢ်စိတၢ်ကမီၤဒီးတဘျီ ဒီးဘၣ်မတၤဒုလဲၣ်လၢ ပဘၣ်တဲဒ်န့ၣ်လဲၣ်န့ၣ် ဒီပုၢ်ဝဲၢ်နီၤ, တၢ်အိၣ်သးတၢ်လီၣ်ဖျါထီၣ်သးခါအံၤန့ၣ်နီၤ, နကထံၣ်ဘၣ်ဃးလၢ Move Forward Party အတၢ်ဟူးတၢ်ဂဲၤလၢအဒုးအိၣ်ထီၣ်ဝဲဒၣ် အတၢ်စံးတၢ်ကတိၤဒီးပှၤသဝီဖိကိးဂၤဒဲး လဲၤနုာ်ဃီၤလၢ အတၢ်ကရၢကရိတၢ်ဖံးတၢ်မၤ အတၢ်ဟ့ၣ်တၢ်ကူၣ်ဘၣ်ကူၣ်သ့န့ၣ် အအိၣ်ဝဲဒၣ် one cluster, two cluster, three cluster, four cluster, အအိၣ်တုၤလၢဃု, အဝဲဒၣ် six cluster ညါမး ပမ့ၢ်တဲမး, တၢ်မၤလိလၢနကနုာ်ဃီၤန့ၣ် ဒီးပှၤထံဖိကီၢ်ဖိသ့ၣ်တဖၣ်လဲၤဝဲဒၣ်အါအါဂီၢ်ဂီၢ်ဒီး ဒိးန့ၢ်ဝဲဒၣ်တၢ်မၤလိဒီးတၢ်သိၣ်လိသ့ၣ်တဖၣ် လၢတၢ်ဆီတလဲ ပကတဲဒ်လဲၣ် ကီၢ်ကၠီၣ်တဲၣ် အကကြၢးလၢအတၢ်ဆီတလဲသးခါဆူညါကမ့ၢ်တၢ်ဒ်လဲၣ်ဒီး ခံမံၤတမံၤန့ၣ် မ့ၢ်ဝဲဒၣ် ပှၤထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢကလဲၤကွဲးလီၤဝဲလၢအဲၣ်ဒိးဝဲဒၣ်လၢယိၤအကီၢ်တဘ့ၣ်အံၤန့ၣ် တၢ်ပၢတၢ်ပြးကမၤသးဒ်လဲၣ် လၢစံးဝါယဲကြၢးမၤသးဒ်လဲၣ် ဒီးလၢ ပတဲမး အဲၣ်ဒိးခိၣ်နၢ် အတၢ်ပာ်သူၣ်ပာ်သးဒ်လဲၣ်တကပၤလဲၣ်ဒီး လၢကူၣ်သ့ဆဲးလၤမ့ၢ်ဂ့ၤ လၢဆူၣ်ချ့မ့ၢ်ဂ့ၤန့ၣ် အဝဲန့ၣ် ကိးကပၤဒဲးလၢသုးလၢသံၣ်ဧါ, ပကတဲမးကိးကပၤဒဲးမးလၢတၢ်ပၢထံပၢကီၢ်ခဲလၢာ်ခဲဆ့န့ၣ် အဝဲန့ၣ် Move Forward Party ဒုးအိၣ်ထီၣ်ဝဲတၢ်ဂ့ၢ်တခါအံၤ တဘျီဃီန့ၣ် ထံဖိကီၢ်ဖိသ့ၣ်တဖၣ်လဲၤဒီး ကၠီၣ်တဲၣ်ကိးဝဲ ประทับใจ အိၣ်ဒီး มีส่วนร่วม စုလီၤဃုာ်လၢ ကလဲၤဆီတလဲ ထံကီၢ်တၢ်ဘျၢလၢအဆူၣ်အကိၤမ့ၢ်ဂ့ၤ ဒီးလၢ ဘၣ်ဒိထံဖိကီၢ်ဖိမ့ၢ်ဂ့ၤန့ၣ် ကြၢးမ့ၢ်တၢ်ဒ်လဲၣ်န့ၣ် အဝဲန့ၣ်ထံဖိကီၢ်ဖိလဲၤဟ့ၣ်ထီၣ်ဝဲ ပကစံးမးလၢ Move Forward Party ခါအံၤန့ၣ် ခဲအံၤန့ၣ် အဝဲ အတၢ်ရဲၣ်တၢ်ကျဲၤအတၢ်ဖံးတၢ်မၤန့ၣ် အဲၣ်ဒိးထံၣ်ဝဲလၢထံဖိကီၢ်ဖိန့ၣ် အဲၣ်ဒိးထံၣ်ကီၢ်ကၠီၣ်တဲၣ် မ့ၢ်ကီၢ်ဒ်လဲၣ်တဘ့ၣ်လဲၣ် ယိၤကီၢ်မ့ၢ်ကီၢ်ဒ်လဲၣ်တဘ့ၣ်လဲၣ်အဃိသတးန့ၣ် တၢ်ဘၣ်ဝဲပှၤထံဖိကီၢ်ဖိအသးအါအါဂီၢ်ဂီၢ်န့ၣ်လီၤ. ဒီးတၢ်ပဲာ်ထံနီၤဖးလၢယဂီၢ်န့ၣ်ဆူညါတမံၤန့ၣ် ပှၤမ့ၢ်ဆွံမဲတမံၤတဘျီလၢ်လၢ်မ့ၢ်ဂ့ၤန့ၣ် Move Forward Party မ့ၢ်တကဲဘၣ်ပဒိၣ်ဘၣ်န့ၣ် ပှၤထံဖိကီၢ်ဖိလၢ မျးကယၤ 60 ဆူဖီခိၣ်န့ၣ် ကဃုထၢဝဲဒၣ် Move Forward Party လီၤတံၢ်န့ၣ်လီၤ. ပကတဲမးလၢတၢ်ဟူးတၢ်ဂဲၤခါအံၤန့ၣ် မ့ၢ် ထဲလၢကီၢ်ကၠီၣ်တဲၣ်မ့ၢ် အဘၣ်ဃးဒီးထံချၢကီၢ်ချၢက့ဧါဒီး ပတဲတသ့ဘၣ်နီၤ တၢ်တခါအံၤန့ၣ် ဘၣ်မနုၤလဲၣ် ပတဒိးန့ၢ်ဘၣ် ကၠီၣ်တဲၣ်ကိးဝဲ ข้อมูล ပတဒိးန့ၢ်ဘၣ်တၢ်ကစီၣ်ဒီးတၢ်ဂ့ၢ်လီၤတံၢ်လီၤဆဲးဘၣ် ပတဲသ့ဘၣ်. တၢ်လၢယကဟဲပဲာ်ထံနီၤဖးဝဲဘၣ်ဃးလၢကီၢ်ကၠီၣ်တဲၣ်အတၢ်အိၣ်သးခါအံၤန့ၣ် ဘၣ်မနုၤလၢတၢ်ဟူးတၢ်ဂဲၤကဲထီၣ်သးလဲၣ်နီၤ. တၢ်ပနီၣ်လၢအဖျါထီၣ်သးန့ၣ် မ့ၢ်န့ၣ်တၢန့ၣ် ကီၢ်ခိၣ်လီၢ်လံၤ ကီၢ်ခိၣ်လီၢ်လံၤတမ့ၢ်ဘၣ် ကီၢ်ခိၣ်ခါအံၤတဂၤလၢ เศรษฐา ทวีสิน တဂၤအံၤန့ၣ်နီၤ ဘၣ်မတၤဒုလဲၣ်လၢပပာ်ဖျါထီၣ်ဝဲအတၢ်လီၤတူၢ်လီၤကာ်ထီဘိထီဘိ တၢတခါန့ၣ် ပပာ်ဖျါထီၣ်အတၢ်လီၤတူၢ်လီၤကာ်ထီဘိထီဘိ နီၢ်ကီၢ်န့ၣ် လၢအကစၢ်အသနၢၣ်ဒၣ်ဝဲန့ၣ် အဝဲကျဲးစၢးဒီးကမၤဝဲဒၣ်လၢအဂ့ၤကတၢၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့နီၤ တၢ်ဂဲၤဝဲအံၤန့ၣ် တၢ်ဂီၤလၢပှၤ post လီၤမ့ၢ်ဂ့ၤ ဒီးတၢ်စံးတၢ်ကတိၤလၢ ဒုးလီၤဃံၤ ဒုးဖျါထီၣ်ဝဲဒၣ် wake ကလီၤဝါကိးဝဲဒၣ် အတၢ်ဂံၢ်စၢ်ဘါစၢ်န့ၣ် အအါထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. အဝဲတၢ်ကစီၣ် တၢ်ပနီၣ်လီၤဆီတၢတခါလၢဖျါထီၣ်သးနီၤ. ခံခါတခါန့ၣ် ပိာ်ထွဲထီၣ်ဝဲခံတထံၣ်ဃီလီၤ သုး သုးဒီး သုးလီၢ်လံၤ ပကတဲမးလၢသုးခါအံၤမး သုးလၢအပၢတၢ်ပြးတၢ်ပကိးလၢ กระทรวงกลาโหม กลาโหม กระทรวงกลาโหม န့ၣ် အဝဲဒၣ် လၢလီၤဆီလၢသုးတပၤ ခဲကီၢ်န့ၣ် ပမ့ၢ်က့ၤကွၢ်က့ၤ background န့ၣ် တမ့ၢ်သုးဘၣ်နီၤ. တၢ်လၢယအဲၣ်ဒိးပဲာ်ထံနီၤဖးန့ၣ် အဝဲခါအံၤန့ၣ် သုးအသုးမုၢ်ဒိၣ်ယိၤ သုးမုၢ်ဒိၣ်သ့ၣ်တဖၣ်န့ၣ် ဆီၣ်သနံးဝဲဒၣ် เพื่อไทย အ party พรรคเพื่อไทย လၢအပၢတၢ်ခါခါအံၤန့ၣ် နးနးကျံၤကျံၤလီၤ. ဒီး เพื่อไทย ပဒိၣ်န့ၣ် နးနးကျံၤကျံၤဘၣ်မတၤဒ်လဲၣ်န့ၣ် အဝဲ အခီၣ်ထံးန့ၣ် ဒ်သိးလၢပသ့ၣ်ညါန့ၣ်နီၤ party တဂၤလၢကဟးက့ၤလၢကီၢ်ချၢဒီးဟးက့ၤအိၣ်ဘၣ်ဝဲလံန့ၣ် အတၢ်လီၤဝဲဒၣ် တၢ်ခိတၢ်သွဲဒီးတၢ်ဘူးတၢ်လဲန့ၣ် မ့ၢ်တၢ်လၢအပှ့ၤဒိၣ်ဒိၣ်မးနီၤ. ပှၤထံဖိကီၢ်ဖိဒီးပှၤယိယိဖိဒ်သိးနၤပှၤဒူၣ်အံၤ ယိၤတဲဝဲဒၣ် ไม่มีทางที่จะทำได้နီၤ no way ကလီၤဝါကိးဝဲနီၤ. အဝဲသၢထံၣ်တထံၣ်န့ၣ်နီၤ ဒီပုၢ်ဝဲၢ်သ့ၣ် သုးလီၢ်လံၤအဂၤလၢအကလီၢ်ပာ်ဖျါထီၣ်အသး လၢ social media ပူၤ ပာ်ဖျါထီၣ်သးလၢ social media ပူၤ ခီဖျိကလဲၣ်ဒီး အဝဲသ့ၣ်တဖၣ်န့ၣ် ဒိးန့ၢ်တၢ်ဘူးတၢ်လဲ န့ၣ်မးန့ၣ်မၤဝဲကဲ နီၤ ဒိးတၢ်ဘူးတၢ်လဲလၢ ဖဲလဲၣ်တကပၤလဲၣ် ခဲကီၢ်တၢ်ပဲာ်ထံနီၤဖးလၢကတၢၢ်တထံၣ်ဒီးနီၤ. ဘၣ်မနုၤလၢအဲၣ်ဒိးဟဲတဲ ဒ်အံၤလဲၣ်န့ၣ် ပမ့ၢ်ကညီဖိတကလုာ်ဒီး ပမ့ၢ်ပှၤယိၤကီၢ်ဖိ ဒီးအလီၢ်အိၣ်ဒိၣ်မးလၢပဘၣ်ဟဲပဲာ်ထံနီၤဖး ဒ်သိးယတဲကိးဘျီဒဲးန့ၣ် ကၠီၣ်တဲၣ်တဲဝဲလၢ วิเคราะห์ วิเคราะห์ความเป็นไปได้ วิเคราะห์สิ่งที่จะเกิดขึ้นในอนาคต အဃိသတးန့ၣ်နီၤ သုးလီၢ်လံၤန့ၣ် ဟူးထီၣ်ဂဲၤထီၣ်ဝဲန့ၣ် အိၣ်ရုၢ်ရုၢ်ဒီးတဟူးထီၣ်ဂဲၤထီၣ်ဒီး အိၣ်ဟဲဟူးဂဲၤလၢဆၢကတီၢ်ခါခါအံၤ ဒီးပာ်ဖှိၣ်ထီၣ်သးအဂၤလၢကလီၢ်န့ၣ် သးဝံၣ်စံးထီၣ်မကြၢးဝဲဒၣ် နူထီပြးသးမ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ တၢ်ပနီၣ်လၢကဲထီၣ်သးဝဲအံၤန့ၣ် မ့ၢ်တၢ်ကူၣ်ထီၣ်ဖးလီၤတခါလၢကသ့ဒီးတၢ်စိတၢ်ကမီၤတဘျီဒီး ဒီပုၢ်ဝဲၢ် တကမၣ်ဘၣ်. ဘၣ်ဆၣ်သနာ်က့ ထံဖိကီၢ်ဖိမ့ၢ်ဂဲၤဆၢထၢၣ် ဆီၣ်သနံး နီၢ်ကီၢ်န့ၣ် တၢ်ဂ့ၢ်ဝဲန့ၣ် အဂံၢ်ကစၢ်လီၤကစၢ်လီၤဝဲ မ့ၢ်တဂဲၤဆၢထၢၣ်ဆီၣ်သနံးဘၣ်ဒီး ကလဲၤဝဲဒၣ်ဆူတၢ်သ့တၢ်စိတၢ်ကမီၤဒီးတဘျီဒီး တၢ်ပၢတၢ်ပြးလၢအပှဲၤဒီး democracy ပှၤထံဖိကီၢ်ဖိတၢ်ဘၣ်သးန့ၣ် ကလီၤမၢ်ဒီးဝဲတဝီဒီး အဃိန့ၣ် တၢ်သံကွၢ်န့ၣ် အိၣ်ထီၣ်ဝဲဒၣ်ဒ်အံၤနီၤ ယဒုးအိၣ်ထီၣ်တၢ်သံကွၢ်န့ၣ်မ့ၢ်ဝဲ ဘၣ်မနုၤလဲၣ် တထံၣ်လီၤ. ဘၣ်မတၤဒုလဲၣ် เพราะอะไร ကၠီၣ်တဲၣ်ကိးဝဲနီၤ why, what လၢကလီၤဝါကျိာ်သ့ၣ်သ့နီၤ. အဃိသတးန့ၣ်နီၤ တၢ်ဂ့ၢ်တၢထံၣ်လၢယကဟဲပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်ပျံၤဝဲဒၣ် ก้าวไกล အ party ပျံၤဝဲဒၣ် Move Forward အ party လၢအကဒုးအိၣ်ထီၣ်တၢ်ဆီတလဲအသးလၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲဘၣ်မလီၤနပျံၤ, နထံကီၢ်ကျဲၤထီၣ်လဲၤထီၣ် နတအဲၣ်အီၤ နတစံးအီၤ နတဘၣ်သးအီၤ, အဝဲန့ၣ်မ့ၢ်တၢ်သံကွၢ်တခါလၢပှၤထံဖိကီၢ်ဖိသ့ၣ်တဖၣ်သံကွၢ်ဝဲအါဒိၣ်မး, ဒီးပကိးမးလၢ ปัญญาชน ပှၤလၢ ပကတဲမးပှၤလၢ အခီကပၤတိာ်ကျိတဘိအံၤ ကပၤလံ လဲၤအိၣ်လၢန့ၣ်တခီပၤလံန့ၣ် အဝဲဒုးအိၣ်ထီၣ်တၢ်သံကွၢ်, မ့မ့ၢ် ပမိၢ်ပၢ်ဖံဖုလၢယိၤအကီၢ်ပူၤမ့ၢ်ဂ့ၤနီၤ, ပကတဲမး တမ့ၢ်လၢပ တယူးယီၣ်ပာ်ကဲ ပမိၢ်ပၢ်ဖံဖုမ့ၢ်ဘၣ် ပယူးယီၣ်ပာ်ကဲဒၣ်ဃီနီၤ, အဝဲသ့ၣ်တဖၣ်န့ၣ် တကွၢ်ဘၣ်တၢ်ကစီၣ်ဘၣ် ဒီးတသ့ၣ်ညါတၢ်အိၣ်သးတၢ်ဟူးတၢ်ဂဲၤလၢယိၤအကီၢ်ပူၤလၢမုၢ်မဆါတနံၤဘၣ် လၢတၢ်န့ၣ်အဃိန့ၣ် အဝဲခီကပၤဝဲတိာ်ကျိတဘိအံၤတန့ၢ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ယတၢ်ပဲာ်ထံနီၤဖးနီၤ. ခံထံၣ်တထံၣ် တၢ်သံကွၢ် ပကစံးဆၢက့ၤတၢ်သံကွၢ်ဘၣ်မနုၤလဲၣ်တခါန့ၣ် မုၢ်မဆါတနံၤညါအံၤ အဝဲသ့ၣ်ထံရူၢ်ကီၢ်သဲးကီၢ်ကၠီၣ်တဲၣ်အပှၤမဲၢ်ရီၣ်ခီစဲၤတဒူၣ်န့ၣ် သိဝဲဒၣ် ထၣ်စံး လၢကကဲထီၣ်ဝဲဒၣ်အတၢ်စုတၢ်ကဝဲၤ ကကဲထီၣ်ဝဲဒၣ် ပှၤ မဲၢ်ရီၣ်ခီစဲးတခါအံၤ အတၢ်စုတၢ်ကဝဲၤလၢကမၤဟးဂီၤဝဲဒၣ် Move Forward Party အတၢ်လဲၤထီၣ်လဲၤထီန့ၣ်လီၤ. အဝဲယတၢ်ပဲာ်ထံနီၤဖး ကၠီၣ်တဲၣ်ကိးဝဲ เป็นการวิเคราะห์ของข้าพเจ้าล้วนๆ တဲယၤန့ၣ်သ့ ယကစၢ်ပဲာ်ထံနီၤဖးပှဲၤပှဲၤလီၤ. တၢ်တခါအံၤ ဘၣ်မနုၤ တၢ်ဟူးတၢ်ဂဲၤဒီးတၢ်ကစီၣ်လီၤဆီ တၢ်ပနီၣ်လီၤဆီလၢအမ့ၢ်အိၣ်ထီၣ်သးဒ်အံၤန့ၣ်တယံာ်ဘၣ်. ပဒိၣ်တဖုအံၤန့ၣ် ကအိၣ်ဝဲ 4 နံၣ်န့ၣ် တပှဲၤဘၣ်လီၤတံၢ်, ဒီးကဒိးတၢ်ဃုထၢအီၤလၢ ပှၤထံဖိကီၢ်ဖိဒီးတဘျီဒီးန့ၣ် ကဟဲလၢ Move Forward Party ဧါ ကဟဲလၢ เพื่อไทย Party လၢကပၢတၢ်န့ၣ် အခွဲးအယာ်တအိၣ်လၢၤဘၣ် ဒီပုၢ်ဝဲၢ် ဘၣ်မနုၤလဲၣ် ပှၤပျံၤအဝဲသ့ၣ်ဒီး ပှၤတဲဝဲဒၣ် လဲၤဆီလီၤဝဲက့ၤဖးဒိၣ်လၢမဲာ်ညါဝဲ နနီၢ်ကါ နကလဲၤတုၤလၢဘီကီးဒီး ပှၤဆီတံၢ်က့ၤ တက့ၤခံက့ၤဘျီန့ၣ် အတမ့ၢ်တၢ်လၢအညီလၢ Move Forward Party အဂီၢ်လၢၤဘၣ်. ထံဖိကီၢ်ဖိတၢ်မုၢ်လၢ်လီၤတသုးဒီးလံ. အဝဲဒီပုၢ်ဝဲၢ်ကညီဖိသ့ၣ်တဖၣ်ကနၣ်ပၠးဝဲယိၤကီၢ်တၢ်အိၣ်သးခါအံၤလၢယဟဲပဲာ်ထံနီၤဖးနီၤ. OK ယတမၤယံာ်ဘၣ်ကတၢၢ်တထံၣ်လီၤ. သၢထံၣ်ထံၣ်န့ၣ် ပှၤအိၣ်လၢ ကၤလကၢ်လီၢ်ခံနီၤ ဝံသးစူၤကွဲးတၢ်ခါဒီး ဖးက့ၤတဘၣ်, ပှၤအိၣ်လၢကၤလကၢ်လီၢ်ခံ အဝဲသ့ၣ်တဖၣ်န့ၣ် ပၢဝဲဒၣ်ယိၤအကီၢ်န့ၣ်လီၤ. ဒိၣ်စိဝဲဒၣ်လၢပဒိၣ်လၢအပၢတၢ်ဖီခိၣ်, ဒိၣ်စိဝဲဒၣ်လၢနူၢ်ထီၣ်ပြးသးဖီခိၣ်, ပမ့ၢ်တဲမး တဲဘူးအဲၣ်နီၤ, မ့မ့ၢ်လၢယကညီအကီၢ်ဒီး ယတတဲထဲန့ၣ်တၢ်က့ဘၣ်, တဲတဘူးက့ဘၣ်, ဘၣ်ဆၣ်သနာ်က့ ယိၤကီၢ်ဒီး နကၠီၣ်ယိၤခိၣ်ဂီၤဒီး နမ့ၢ်ထံဖိကီၢ်ဖိတဂၤဒီး တၢ်ဟ့ၣ်ခွဲးယာ်နၤလၢနကတဲဒီး တမ့ၢ်လၢ လဲၤဒူလဲၤဃါလဲၤဆိၣ်တအိၣ်က့ဒီး ပဲာ်ထံနီၤဖးခီလီၤဒီး အကမၣ်ကၢ်လီၤ. ပှၤအိၣ်လၢကၤလကၢ်လီၢ်ခံစံးဒၣ်န့ၣ် ပှၤတၢၢ်တဖုန့ၣ် ပကတဲမးဘၣ်ဃးလၢ ရ့နီၣ်ကျိာ်သ့ၣ်တဖၣ်လၢဟဲဘျၢလီၤကျိၣ်ဘျၢလီၤစ့ အဝဲန့ၣ်မ့ၢ်ဒၣ်ပှၤလၢယိၤကီၢ် ဘၣ်ဆၣ်သနာ်က့ အဝဲသ့ၣ်မ့ၢ်ပှၤကလုာ်အဂၤဒီးတၢ်ဘူၣ်တၢ်ဘါကလုာ်အဂၤန့ၣ်လီၤ. ဒီးပှၤခံဖုတဖုန့ၣ် မ့ၢ်ဝဲဒၣ်ပှၤလၢအမၤကၤတၢ်ဘၣ်ဃးလၢ အ company သ့ၣ်တဖၣ်လၢတၢ်သူၣ်တၢ်သၣ် တၢ်သူၣ်တၢ်ဖျးအတၢ်ဟဲနုာ်သ့ၣ်တဖၣ် ပကတဲမးလၢဘုခ့မ့ၢ်ဂ့ၤ ဘီးက့ၣ်မ့ၢ်ဂ့ၤ ဘုမ့ၢ်ဂ့ၤ လၢကီၢ်ကၠီၣ်တဲၣ်အပူၤသ့ၣ်တဖၣ်နီၤ, ပှၤသၢဖုတဖုန့ၣ် မ့ၢ်ဝဲဒၣ်ပှၤလၢအမၤဆါတၢ်လၢဆဲးဖးဒိၣ်ကတၢၢ်လၢ တြီလီၤတၢ်ဖိတၢ်လံၤဒီးမံၤဟူသၣ်ဖျါလၢကီၢ်ချၢ အဝဲတဖုမ့ၢ်ပှၤကီၢ်ချၢနီၤ ပှၤတဖုအံၤ, အဃိသတးန့ၣ် ပကတဲမးလၢ นักลงทุนต่างชาติ ပှၤသၢဖုနီၤ, ပှၤလွံၢ်ဖုတဖုန့ၣ် မ့ၢ်ပှၤလၢ အတအဲၣ်ဒိးပျၢ်တၢ်စိတၢ်ကမီၤဘၣ်ဒီး အိၣ်ဝဲဒၣ်လၢ ယိၤကီၢ်တၢ်ပၢတၢ်ပြးအလီၢ်ခံလၢပှၤကၤလကၢ်လီၢ်ခံခဲလၢာ် ပှၤလွံၢ်ဖုန့ၣ်, လၢတၢ်န့ၣ်အဃိန့ၣ်နီၤ ထံကီၢ်လၢအကြၢးလဲၤထီၣ်လဲၤထီဒီး ဂဲၤပျုၢ်ဂဲၤဆှးန့ၣ် အဝဲဘၣ်တၢ် break အီၤ break အဝဲသ့ၣ်နီၤ, ကူးကါလီၤသ့ၣ်လၢအဝဲသ့ၣ်မဲာ်ညါလၢကလဲၤ ကီၢ်ကၠီၣ်တဲၣ် ပကတဲမးလၢကီၢ်ကၠီၣ်တဲၣ် future မဲာ်ညါန့ၣ် လဲၤထီၣ်လဲၤထီတန့ၢ်ဘၣ် လၢတၢ်ဂ့ၢ်အဃိအံၤနီၤ, ပှၤတဟဲတဲကြီဘၣ် ယဲယတဲဘူး, ဘၣ်မနုၤလဲၣ် ယတဲလၢပှၤကညီကျိာ် ဒ်သိးလၢယတဲကိးဘျီဒဲးန့ၣ် နမၢကလဲၤအစးကပျၢ်က့ၤ ယတၢ်ကတိၤလၢကၠီၣ်တဲၣ်ကျိာ်ခဲလၢာ် တမ့ၢ်လၢတဲဘၣ်ဘၣ်. ပှၤကညီမးကိးဝဲတဘၣ် မၤလၢပှၤကးကညီသ့ၣ် ယဆိကမိၣ်လၢတနၢ်ပၢၢ်ယတၢ်ကိးဖျၢၣ်ဒဲးဘၣ် နာ်က့ခီန့ၣ် တၢ်လၢယအဲၣ်ဒိးဟဲတဲယုာ်ဒီပုၢ်ဝဲၢ်န့ၣ် မ့ၢ်ဒၣ် ယဒီပုၢ်ဝဲၢ်ကညီဖိလၢကီၢ်ကၠီၣ်တဲၣ်ပူၤ ဒီးလၢကီၢ်လါသ့ၣ်တဖၣ်ဒီးလၢထံချၢကီၢ်ချၢသ့ၣ်တဖၣ် ကနၢ်ပၢၢ်ထွဲဒၣ်ဝဲ ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤအတၢ်အိၣ်သးဒီးအတၢ်ကူၣ်ထီၣ်ဖးလီၤလၢမုၢ်မဆါတနံၤညါအံၤ ထံဖိကီၢ်ဖိတူၢ်လိာ်တသ့နီတဂၤဘၣ် ဒီပုၢ်ဝဲၢ် ဘၣ်ဆၣ်န့ၣ် တုၤလၢတၢ်သ့တၢ်စိတၢ်ကမီၤဘျီန့ၣ် နဟူးကဘူၣ်ဧါနီၤ. รัฐธรรมนูญ န့ၣ် တၢ်သိၣ်တၢ်သီလၢအထီကတၢၢ်တဘ့ၣ်န့ၣ် တုၤလၢပှၤသ့တၢ်စိတၢ်ကမီၤ ပှၤဖီၣ်ညါဝဲကွၢ်လီၤ. ပှၤက့ၤကွဲးထီၣ်က့ၤဝဲလၢအသီလီၤ. အဘၣ်လီၢ်ဘၣ်စးလီၤ. အဃိသတးန့ၣ် မ့ၢ်တၢ်ဝဲအံၤ ข้าพเจ้าอยากจะพูดเป็นภาษาไทยเนาะ ယကဘၣ်သးတဲလၢကၠီၣ်တဲၣ်ကျိာ်စဲးနီၤ ก็คือ ปรากฏการณ์ที่กำลังเกิดขึ้นในประเทศไทย ณ ปัจจุบันนี้นะครับ ส่องให้เห็นถึงกำลังจะมีการปฏิวัติซ้อนอีกรอบหนึ่ง พี่น้องจะเชื่อไม่เชื่อไม่รู้ แต่มันเป็น ปรากฏการณ์ จะช้าหรือเร็ว หรือจะพ้นรัฐบาลชุดนี้ วาระของรัฐบาลชุดนี้จะพ้นหรือไม่พ้นเนี่ย อยู่ที่เป้าหมายของคนกลุ่มนี้ที่เขากำหนด ว่าจะปฏิวัติเมื่อไหร่ แค่นั้นเองนะครับ ทำไมครับ ด้อยค่านายกเศรษฐา นายกเศรษฐาเนี่ยถูกออกข่าวในแง่ลบตลอดเวลา แง่ดี จุดเด่น ไม่เคยออกมาพูดถึงเลย แต่พูดในจุดด้อยของท่านนายกเศรษฐาตลอดเวลา แล้วก็ออกแสดงรูปภาพต่างๆ ที่ท่านนายกกับทีมงานเขาได้ทำ ข้อที่สองคือปรากฏการณ์คือ กลุ่มอำนาจ ผมไม่ได้บอกว่าทหารนะครับ กลุ่มอำนาจที่กำลังอยู่เบื้องหลังการปกครองของประเทศไทย เป็นกลุ่มอำนาจหรือนายทุนทั้งหลายเนี่ย เขากำลังกดดันเพื่อไทยนะครับ ใช้เพื่อไทยเป็นเครื่องมือ เพื่อที่จะทำลายพรรคก้าวไกล ที่กำลังจะนำประเทศไปสู่ข้างหน้า หรือจะเปลี่ยนแปลงระบบการปกครอง ไม่ใช่เปลี่ยนแปลง คือจะทำให้ระบบการปกครองของประเทศไทยนี่ดีขึ้น อันนี้คือเขาเรียกว่าดาวรุ่งถูกสกัดไว้แล้ว คำถามก็คือ เพื่ออะไร ทำไมต้องทำ ข้อที่หนึ่งที่ผมสันนิษฐานแล้วก็ผมนำมาวิเคราะห์เนี่ย คือเขากลัวพรรคก้าวไกล ที่จะเป็นแกนนำที่จะมีโอกาสที่จะเข้ามาบริหารประเทศในภายภาคหน้า ในการเลือกตั้งครั้งหน้า แล้วก็จะกลัวการเปลี่ยนแปลง ที่จะทำให้ผลประโยชน์ของพวกเขาทั้งหลายเนี่ยเสื่อมลง อันนี้ผมพูดได้แค่นี้นะครับ ข้อสองคือตอบคำถามข้อสอง เพราะอะไร ทำไมถึงต้องทำ ก็คือ ใช้อย่างที่ว่าเนี่ย ใช้เพื่อไทยเป็นเครื่องมือที่จะทำลายก้าวไกล แล้วข้อสุดท้ายเนี่ยจะไม่พูดมากนะ ผมพูดเป็นภาษาปากกยอแล้ว ปากกยอนะครับ ไม่ใช่ปากกากยอ ปากกยอ หรือว่าปากกยอก็ได้ อันนี้รับได้ครับ ข้อที่สามคือ มีคนอยู่หลังม่าน มีคนอยู่เบื้องหลังที่ทรงอำนาจ ทรงอำนาจ ที่ไม่ยอมให้การปกครองของไทยได้พัฒนาไปสู่เทียบเทียงกับนานาชาตินะครับ ไอ้ตรงนี้ถ้ามันเป็นแบบนี้จริงๆ ก็คือน่าละอายใจมาก แล้วก็มันจะเป็น เขาเรียกว่าปกป้องผลประโยชน์ส่วนตัวหรือเปล่า ส่วนตัวหรือเปล่าเนาะ พูดไทยไม่ค่อยชัด แต่ว่ารู้ทุกคำครับ เข้าใจทุกคำของภาษาไทย อันนี้คือการวิเคราะห์ที่ผมหยิบยกประเด็นตรงนี้ครับ มาคุยให้กับชนเผ่าพี่น้องปากกยอทั่วโลก ให้เขาได้รับฟังว่าประเทศไทยกำลังจะเกิดอะไรขึ้น ในเมื่อสัญญาณชีพปรากฏเช่นนี้นะครับ เราไม่สามารถจะปฏิเสธได้ แล้วก็เราไม่สามารถที่จะคาดการณ์ได้ว่ามันจะเกิดขึ้นเมื่อไหร่ ซึ่งสัญญาณที่ออกมาต่างๆ เนี่ย มันบ่งบอกถึงว่าจะไม่ให้โอกาส Move Forward Party หรือว่าพรรคก้าวไกล จะได้บริหารประเทศไทยแน่นอน ทุกวันนี้นะครับ พี่น้องลองวิเคราะห์พร้อมๆ ไปกับผมนะครับ เพื่อไทยก็อยู่ในช่วงที่ลำบากนะครับ อาจจะถูกกำจัดพร้อมๆ กับก้าวไกลก็ได้ ใครจะไปรู้ แต่ขอวิงวอนพี่น้องปากกยอทุกคนโปรดเข้าใจตรงนี้ด้วย แล้วก็ขอร้องขอวิงวอนต่อผู้นำประเทศทั้งหลาย ไม่ว่าจะเป็นตัวแทนของประชาชน สส รัฐมนตรี แล้วก็ที่กำลังจะ สว ด้วยเนาะ ที่กับมีการเปลี่ยนแปลงหลายสิ่งหลายอย่าง ผมไม่พูดในเรื่องของ สว แล้วก็มาตรการกฎกติกาในการเลือกตั้ง สว ผมยังไม่เคยพูดเลย แต่ผมพูดเรื่องนี้กลัวครับ ประเทศกำลังพัฒนาครับ พม่าเขากำลังดิ้นรนเพื่อที่จะได้อิสรภาพ เพื่อที่จะสร้างรัฐที่สมบูรณ์ ที่เป็นที่ต้องการของประชาชนของชาวพม่า แต่สัญญาณในประเทศไทยกำลังจะส่อสัญญาณที่ถดถอย ถอยไปข้างหลัง น่าเป็นห่วง น่าเป็นห่วง เพราะว่าเราเป็นคนไทยนะครับ เราสัญชาติไทย เรามีสิทธิ์ที่จะมาพูด แล้วก็จะมาวิเคราะห์ในเรื่องต่างๆ อาจจะผิดก็ได้ครับ การวิเคราะห์ของผมอาจจะไม่ถูกก็ได้ แต่ว่าน่าเป็นห่วงเหลือเกินเนาะ အဝဲယကတဲမးလၢ အဝဲဒၣ်ကၠီၣ်တဲၣ်ကျိာ်ပှဲၤအံၤနီၤ အဃိသတးန့ၣ် ဒီပုၢ်ဝဲၢ်က့ၤဆိကမိၣ်ထံက့ၤတၢ်ကစီၣ်လၢအအိၣ်ဖျါထီၣ်သးခဲခါအံၤန့ၣ် ကၠီၣ်တဲၣ်တဲဝဲဒၣ် มันไม่ใช่สัญญาณปกติที่กำลังสื่อออกมาให้กับคนไทยทั้งชาติได้รู้ တမ့ၢ်တၢ်အနီၢ်မၢလၢအကပာ်ဖျါထီၣ်ဝဲဒၣ်ဒီး နဆိကမိၣ်နီၢ်မၢဃိဒိလီၤတမ့ၢ်ဘၣ်နီၤ. ခဲခါအံၤန့ၣ် နကွၢ်ကွၢ် เพื่อไทย party န့ၣ် ဘၣ်တၢ်ဆီၣ်တံၢ်မၤနၢၤ လၢတၢ်ကစီၣ်မ့ၢ်ဂ့ၤဒီး လၢပဒိၣ်ပပှၢ် လၢပှၤအိၣ်လၢကလၤကၢ်လီၢ်ခံဒူၣ်န့ၣ် နးနးကျံၤကျံၤလီၤ. အမၤတၢ်ဂ့ၤဂ့ၤတဂ့ၤဂ့ၤန့ၣ် ပၢဒၣ်ဝဲတၢ် 4 နံၣ်တၢ်ဝံၤသၢ မ့ၢ်ယါ အအံၤန့ၣ် တၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢအဂီၢ်န့ၣ် လီၤစှၤလီၤစှၤဝဲကွ့ၢ်ကွ့ၢ် နလဲၤဆဲးလီၤနမံၤလၢကီၢ်စၢဖှိၣ်ကရၢလၢနကမၤဂ့ၤထီၣ်က့ၤနထံနကီၢ်န့ၣ် တၢ်ဂ့ၢ်တဘျုးခါညါ ဘၣ်ဆၣ်သနာ်က့ တၢ်လၢအကဲထီၣ်သးအံၤ ပမၤတသ့ဘၣ်. ပှၤလၢအစ့နၢၤ ပှၤလၢအစ့အိၣ်ဒိၣ်စိဒိၣ်ကမီၤလၢ အကပံာ်တ့ၢ်ပှၤခိၣ်ပှၤနၢ်ဖးဒိၣ် ဖးလံၤသ့ၣ်တဖၣ် ပှၤမဲရီခီစဲးသ့ၣ်တဖၣ် အထးခိၣ်ထးထံးန့ၣ် မ့ၢ်ဒၣ်ကျိၣ်စ့န့ၣ်လီၤ. ဒီးတၢ်လွံၢ်ဖု ပှၤလွံၢ်ဖု ဒ်သိးယတဲမကီ ပှၤလွံၢ်ဖုပာ်ဒီးပှၤမဲရီခီစဲးလၢ အအိၣ်လၢတၢ်ပၢတၢ်ပြးအလီၢ်ခံ ကၢ်ဃၢၤရၢန့ၣ် အမ့ၢ်ဝဲဒၣ် သ့ၣ်ခိၣ်ဖးဒိၣ်တထ့ဖးဒိၣ် ပကကိးမးလၢ ပှၤဒိၣ်ကျိၣ်ဒိၣ်စ့မး တဲအါနီၢ်န့ၣ် တဲတသ့လၢၤက့ဘၣ်နီၤ. အဃိသတးန့ၣ် တၢ်ဂ့ၢ်ခါအံၤန့ၣ် မ့ၢ်တၢ်လၢ အကထုးလီၤကထြူးစ့ၢ်ကီး ထံကီၢ်တၢ်ပၢတၢ်ပြးလၢကလဲၤထီၣ် ကိးမုၢ်နံၤဒဲး ကိးမုၢ်နံၤဒဲး ကိးလါဒဲးန့ၣ် နထံဖိကီၢ်ဖိသ့ၣ်တဖၣ်ကျဲးစၢးမၤလိတၢ် ကျဲးစၢးဖးလံာ်ဖးလဲၢ် ကျဲးစၢးကၠီၣ်မဲာ်ကၠီၣ်နါလၢ ကခါထီၣ်ကီၢ်ခါဆူညါ နကက့ၤထုးလီၤကထြူးက့ၤကွ့ၢ်ကွ့ၢ်ဒုး တမ့ၢ်တၢ်လၢအညီဘၣ်နီၤ. အကတၢၢ်တမံၤ ယအဲၣ်ဒိးပဲာ်ထံနီၤဖးဒ်အံၤ Move Forward Party အတၢ်ဟူးတၢ်ဂဲၤဝဲန့ၣ် မ့ၢ်တၢ်ဒိးန့ၢ်ဘၣ် တၢ်စိတၢ်ကမီၤ ပကတဲမးလၢတၢ်စိတၢ်ကမီၤမး ကၠီၣ်တဲၣ်သိတၢ်ကတိၤကိးဝဲ อิทธิพล တၢ်စိတၢ်ကမီၤစံးတၢ်န့ၣ် တမ့ၢ်လၢပှၤဟ့ၣ်အီၤလီၤဘၣ် ပှၤမၢလီၤတမ့ၢ်ဘၣ် ခီဖျိလၢအတၢ်ဖံးလိမၤလိဒီးတၢ်ကၠီၣ်မဲာ်ကၠီၣ်နါအဃိသတးန့ၣ် အဲၣ်ဒိးကၠီၣ်ထီထီၣ်ဝဲထံကီၢ်အပတီၢ်လၢကလဲၤဝဲဒၣ်လၢ 100% လၢ ပတဲယၤလဲၣ် democracy မး ပှဲၤန့ၣ်လီၤ. တဲအါဒီး ခဲကီၢ်ပှၤမ့ၢ်ဟဲလူၤယၤ ခဲကီၢ်ယစံၣ်တဘၣ်ကျဲယဘၣ်နီၤ ဒီပုၢ်ဝဲၢ် နာ်က့ခီဒီး ယဆိကမိၣ်သးလၢတကမၣ်ဘၣ် တကမၣ်ဘၣ် တၢ်တဲတမီၢ်တပှ့ၤဘၣ်ပှၤမံၤပှၤသၣ်နီတဂၤဘၣ်နီၤ. အဃိသတးန့ၣ် မ့ၢ်တၢ်ဟဲဟ့ၣ်ထီၣ်တၢ်ထံၣ်ဒီးတၢ်ထိၣ်သတြီၤဂုာ်ဒီပုၢ်ဝဲၢ်သ့ၣ်တဖၣ်လၢ สิ่งที่กำลังจะเกิดขึ้นในประเทศไทย တၢ်လၢကကဲထီၣ်သးလၢကီၢ်ကၠီၣ်တဲၣ်ပူၤဖဲအဆိဖဲအချ့ဖဲအမီၢ်န့ၣ် ပသမၢအီၤတသ့ဘၣ်န့ၣ်လီၤ. ယူးယီၣ်ပာ်ကဲဘၣ်ဒီပုၢ်ဝဲၢ်နီၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါလဲၤထီၣ်လဲၤထီ မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.